ပဟဲဟးလၢ Chicago နီၤ, ဟဲဟးလၢယတကိးအိၣ်မးနီၤ, အခဲအံၤဒီး အဝဲကဟးဂုာ်ဘၣ်လၢ ဃုဖီဒ့ၣ်မးနီၤ အဃိန့ၣ်, ကဲ, ပလဲၤလံထံအံၤ, ပှၤဘၣ်ခီထံတစဲးမး လၢအံၤပဟဲ ဒီဒူၣ်ဒီထၢဒ်အံၤ, နဘၣ်လၢဘဲကျိးတၢ်လီၢ်ဟီဒီး ဒိတၢ်ဝဲဒၣ်, ဒိဖးထီ ဒိတၢ်မူမးအံၤ, ကဲ, လၢ, ဒိကိးဒဲးလီၤဒီး, အမ့ၢ်ယဘျိဒိဆိနၤတဘ့ၣ်မး, လၢ, လၢဟံးန့ၢ်တၢ်ဂီၤလၢန့ၣ်, ကဲ, တဲပၠးတစဲးမး, ဟဲဟးလၢ, ဘျိဘျိ, နတဲပၠးတစဲးမးအံၤ, ဟဲဟးလၢဖဲလဲၣ်, Chicago, Illinois, နဘၣ်ဘဲကျိးထံကျိဘၣ်ဒီး, လၢန့ၣ်, ဟဲဟးလၢ, ကဲ, ကဲလံနီၤပှဲၤ, ကဲ, ခီထံလံ, ယၢ်, ယၢ်, ကဲ, ပဟဲလၢ Illinois နီၤ, ပကဟဲဃုအီၣ်ဒ့ၣ်မးလီၤဘၢခၣ်လီၤအဃိန့ၣ်, မ့ၢ်ဝံၤမးဒီးကဒုးန့ၢ်နသု, ကဲ, ပဘၣ်ကၠီညါဆိကဲမး, မ့ၢ်ဝံၤဘျီ, မ့ၢ်ဧါ, မ့ၢ်ဧါ, မ့ၢ်ဝံၤဘျီဒ်န့ၣ်, မ့ၢ်ဝံၤဘျီပကဒုးန့ၢ်နသုဒ့ၣ်လီၤဘၢခၣ်နီၤ, ကွၢ်မ့ၢ်ထံနီၤ, ကိးလၢကိးဆဲးအံၤနီၤ နသုမ့ၢ်ကွၢ်တဂၤဂၤန့ၣ်, အိၣ်လံဘီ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 , လံဘီလံဘီ, အိၣ်လၢပှၤကညီဘျီ လၢအံၤ, ပဟဲဟးလၢအဝဲဒၣ် Illinois မးနီၤ, Chicago Illinois အဃိန့ၣ်န့ၣ်, တနံၤညါပဟဲလၢထံနီၤ, နကွၢ်လဲၣ်, နကွၢ်လဲၣ်, အိၣ်လီၢ်ခံဒုးအိၣ်ဒီဒူၣ်နီၤ လဲၣ် ပလဲၤတုၤလၢဝၢ်လံနီၤခဲအံၤ, ကဲဟဲတုၤလၢဝၢ်လီၤလံ, ပှၤ, မၤတဂ့ၤ, တဟးညီနုၢ်လၢလၢခိၣ်မတၤဒုခိၣ်လီၤဝဲဒ်အံၤ, တဲနၤ, နဟးဝဲထံၣ်ခီၣ်နၤဆါနၤ နကွၢ်ဘျုးလၢ, ဘျုးလၢခီၣ်ယဲ ခီၣ်ဆါနၤ နကွၢ်, ခီၣ်ဆါတံၢ် ကဲ, ပဟဲတုၤလၢပှၢ်လံနီၤ, ပဟဲခီထံကျိဒုးဝံၤလံနီၤအဃိန့ၣ်, ပဘၣ်ဟဲကဒါလၢ အဝဲဒၣ်ပှၢ်ပူၤလီၤ, ပဟဲမၤန့ၢ်ပှၤတၢ်လီၢ်မးနီၤ, ဟဲဟးလိာ်ကွဲလၢ Chicago န့ၣ်, ကဲ ခဲအံၤန့ၣ်, ကွၢ်ဒီးနီၤ, ပဟဲလံ, ဟဲလံ, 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 ဟဲလံ ဟဲလံ, ဒီဒူၣ်ထံၣ်ဧါလၢ ထံတမူတကိးလၢ Chicago တၢ်ဘျုးနီၤ, ကဲ, ထံၣ်လံလံ, လၢ, တမူတကိးလၢ, တၢ်လီၢ်လၢနီၤ, အဝဲဟဲဟးလိာ်ကွဲမးနီၤ, အဒၣ်ဒီးပဟဲ, သးခိၣ်တ့, တနံၤညါတဘျီမးနီၤ, ကဲ, ဆိချ့ ဆိချ့ ကဲ, ခဲအံၤန့ၣ်မးနီၤ အိၣ်ခိးဝဲဒၣ်ပှၤကညီ, အဟဲလၢထံဝၢ်တခီမးနီၤ, အိၣ်လၢ Minnesota ဟဲမးနီၤ, ခဲအံၤန့ၣ်မ့ၢ်ဟဲတုၤ, လၢာ်လံအတလၢာ်ဒီးတသ့ၣ်ညါဘၣ်, ကဲ, လၢယဘျိတဂၤအံၤနီၤ, အအိၣ်လၢ Illinois နီၤ အဃိန့ၣ် ပဟဲထံၣ်တနံၤညါမး, သ့ၣ်ညါ, နပ့ၤဘၣ် နပ့ၤဘၣ်ကျဲဧါ ကဲ, ကဲ ပဟဲဟးလၢအံၤနီၤ, ပှၤဝဲတ့ဝဲဒၣ်တၢ်လီၢ်တၢ်ကျဲနီၤ, နသုမ့ၢ်ဟဲအိၣ်တဂၤဒုးမုာ်နီၤ တၢ်လီၢ်တၢ်ကျဲအံၤ, Illinois နီၤ Chicago, ကဲ ခဲကမးပကဟ့ၣ်တကွၢ်နသုမး ကဲ bro, bro အဲၣ်ဒိးတဲစဲးမးနီၤ တနံၤညါအံၤမ့ၢ်, ပဟဲဟးလၢနသုအိၣ်မးနီၤ မ့ၢ်နသးခုယၤမးနီၤ, ထံၣ်ဘၣ်ဒ်သးခုဖးဒ့မ့ၢ်အလံၣ်ဘၣ်လီၢ်ဘၣ်, ခဲခါန့ၣ် ပကမၤမနုၤလဲၣ်, ပကလဲၤဖီၣ်ညၣ်ခိၣ်, ဘျီန့ၣ်, အကဲဝဲလၢမုၢ်ဟါလီၤဒီး ပကလဲၤခးထိၣ်ဧါ ပကလဲၤဖီၣ်ဘၢၣ်ဘီဧါ ပကလဲၤဖီၣ်, အကဲဝဲဒ်အံၤဧါ, ကဲဝဲအိၣ်ဒံး, အကဲဝဲပတၢ်တိာ်ပာ်ဒံးမး, ပတၢ်, အကဲဘၣ်ဆၣ်သနာ်က့ခဲခါန့ၣ် ပကလဲၤဖီၣ်ဆူညၣ်လီၤ ညၣ်ကိၣ်တဘိတဘိန့ၣ်, ပကဟ့ၣ်တကွၢ်နသုနီၤ, Chicago မ့ၢ်ဧါ, နဟဲ Chicago မ့ၢ်ဧါ, ကဲ ကဟဲဒဲးချံ, ယမၤဘၣ်, အကလီၤဘၢလီၤဖဲ ဘျိ တဲလီၤစၢၤဒ်အံၤ, နဟဲလၢ Chicago ယဲ Chicago ဟဲလိာ်ကွဲလၢတမူတကိး နကွၢ်တမူတကိး သ့ၣ်တ့အီၣ်တၢ်လီၢ်ဆ့ဒုး, လိာ်ကွဲတဘျီတခီလီၤမး, ပကထံၣ်လိာ်သးမ့ၢ်ဧါ, ဒီးပကဟးမီချံမး, ပကဟးမီချံယဲ, ပကဟးသးဖှံယဲ, တကးဒီးပကလဲၤဃုအီၣ်ယၤညၣ်ချီၣ်မး, ဖိသ့ၣ်ခိးကွၢ်တုၤလၢ ကကွဲးတဆၢဒုး, လၢပျဲသုလၢထးခးအိၣ်ဒ်အံၤ ကလဲၤခးအီၣ်ညၣ် ကလဲၤခးအီၣ်မနုၤလဲၣ် ထးဘိန့ၣ်, လၢအီၤဒုးမဲာ်ဒီး, တၢ်ယူၤထံမဲာ်ဒီး, အိၣ်ခဲလၢာ်လီၤ နီၤ, တၢ်အံၤပှၤကညီပှဲၤပှဲၤန့ၣ် တၢ်အံၤ Oh my God, ဖီတစ့လီၤ, ဖီတစ့ဘၣ်က့ၤမၤပစ့လီၤ လံလံဧါအံၤ လဲၤလံဧါ. လၢတဂၤလီၤ လၢတဂၤလီၤ လၢ, လၢအံၤ, ယဖဲးစံဟဲဟး လိာ်ကွဲတၢ်လီၢ်ယံၤတံၢ်နကွၢ်လၢ, ပကပာ်ပတုာ်ဖဲအံၤနီၤ, ပမ့ၢ်လဲၤခးအီၣ်တၢ်မ့ၢ်န့ၣ်မး ပကဒုးနဲၣ်နဝံၤနီၤ, ဖဲလဲၣ် ဖဲလဲၣ်, ဖဲလဲၣ် ဖဲလဲၣ် ဖဲလဲၣ်, ဖးဒိၣ်ကံဧါ, ကဲ လၢအံၤ လၢအံၤ လၢအံၤ, ပှၤဖီၣ်ညၣ်န့ၢ်လံ လၢ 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 လၢ, ကဲ လၢ လၢ လၢ, ဖဲလဲၣ် ကွၢ်ထံအီၤ ကွၢ်ထံအီၤ, ဖးဒိၣ်ယၤ, ယိၣ်ဖီၣ်ညၣ်စ့လီၤတနီၤ, ဒီးယကစံၣ်လီၤတမီၤမီၢ်တဲ, ဖးဒိၣ်ယၤ ဖးဒိၣ်ယၤ, ပဒိကွၢ်ပဘူးဒံးနီၤ, ဝ့ၢ်အသုမၤအီၣ်ညၣ်ခါလၢ, လၢအမဲရကၤကီၢ်အံၤနီၤ အသုဖီၣ်ညၣ်တမံၤနီၤ, လၢယိၤကီၢ်န့ၣ် ဖီၣ်ညၣ်တမံၤ ကွၢ်မ့ၢ်ထံနီၤ, ကွၢ်မ့ၢ်ထံ ကွၢ်မ့ၢ်ထံ, ကွၢ်မ့ၢ်ထံ ကွၢ်မ့ၢ်ထံ, ကွၢ်ဒံး ကွၢ်ဒံး ကွၢ်ဒံး, ကွၢ်နီၤ, ကွၢ်ဒံး ကွၢ်ဒံး, ကွၢ်ဒံး န့ၢ်လံဧါ, န့ၢ်လံဧါ န့ၢ်လံဧါ. န့ၢ်လံဧါ န့ၢ်လံဧါ, တဲ, ခံဘိနၤ, ကွၢ်ဒံး ကွၢ်ဒံး, စ့လီၤ စ့လီၤ နကွၢ်လၢကွၢ်နီၤ. ကွၢ်နီၤ ကွၢ်နီၤ, ကွၢ်မ့ၢ်ထံနီၤ, ကွၢ်မ့ၢ်ထံ ကွၢ်မ့ၢ်ထံ, ကွၢ်ဒံး ကွၢ်ဒံး. နကွၢ်အံၤ နကီၤလီၤဖဲ နဖီၣ်လၢယၤမး, ယတထံၣ်ဃီလၢနဖီၣ်လီၤဖီၣ်လၢယၤမး, ကဲ န့ၢ်လံတဘိ န့ၢ်တဘိလံ, ကွၢ်နီၤ ကွၢ်နီၤ ကွၢ်နီၤ, ကွၢ် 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 ကွၢ်, ဝဲ ဝဲ ဝဲ, စဲးလီၤထံဧါန့ၣ် ထံဧါန့ၣ်, ဖးန့ၣ် ဖးန့ၣ်, ဖးန့ၣ် တဘိလံထံဧါန့ၣ်, ကဲအံၤတဆံးဝဲနထံဧါ ဖုဖးလၢတုၤလီၤဖုထံဧါ, နထံၣ်ဘျီယၤ, နထံၣ်ဘျီယၤအံၤ နဖုထံၣ်ဘျီယၤအံၤ ထံၣ်န့ၣ်ဘျီမ့ၢ်ဧါ, ခဲလၢာ်, လၢနဖီၣ်လၢတုၤန့ၣ်မးဘျီ, ဝဲဘျီ, ဝဲဘျီ နဖီၣ်လၢတုၤန့ၣ်မးဘျီ, န့ၣ်လံဧါ, န့ၣ်လံဧါန့ၣ်, အိၣ် ဖုဖီၣ်ညၣ်တမံၤဖျါတကွၢ်ဒံးဧါ, ကဲ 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 လၢ လၢပျးလီၤလၢထံၣ်, ဟးဒၢထံၣ်ဧါန့ၣ်, လၢထံၣ်ဧါ ဖုဖီၣ်ညၣ်ဖုညၣ်, အိၣ်ဒံးဧါ အိၣ်ဒံးဧါ, စ့လီၤလၢဝဲဒၣ်, ဝ့ၢ် ဝဲလီၤလံၤဖိဖဲလဲၣ်, ဝဲလီၤလံၤဖိဖီၣ်ညၣ်လံ, ဝ့ၢ် စဲးလီၤဒီးဖုဖီၣ်ညၣ်ယိၣ်, တထံၣ်န့ၣ်တဘျီဘၣ်နီၤ နဖုမ့ၢ်ဟဲကွၢ်ဒီးဖုကွၢ် အပ့ၤစၢၤဖုယဲနီၤ, အဖုဖီၣ်ညၣ်ယဲ ဖုတထံၣ်အကကျီနီတဘျီဘၣ်နီၤ, အဃိန့ၣ် ပက မၤသံ မၤထိဖဲတကၠိၢ်နီၤ, အဃိန့ၣ် ပမ့ၢ်န့ၢ်ညါလၢ affordable ဘၣ် ပကဟ့ၣ်သကွၢ်လၢနသုနီၤ, အဃိန့ၣ် တၢ်ဘျုးလီၤနီၤ ကိးဂၤဒဲး, မ့ၢ်န့ၢ်ညါဘၣ် ပကဟ့ၣ်သကွၢ်နသု, ဖီၣ်ညၣ်န့ၣ် လီၤဆီမး, ပှၤတထံၣ်ဘၣ်ကၢပှၤအမဲရကၤကီၢ်န့ၣ် နီတဂၤဘၣ်နီၤ, အဃိန့ၣ် ပကဟ့ၣ်သကွၢ်နသုခဲခဲမးနီၤ, ဖီၣ်ညၣ်လီၤဆီတပှၢ်န့ၣ် ကဲနီၤ, ကွၢ်မ့ၢ်ထံနီၤ, အလီၤဆီတလီၤဆီန့ၣ် ကွၢ်မ့ၢ်ထံနီၤ, ပှၤဖီၣ်ညၣ်လၢ Chicago, Illinois မံၤဒိၣ်ဖၣ်ဒိၣ်ဖျါဒိၣ်ကတၢၢ်လီၤ နသုနၢ်ဟူဧါ, ကွၢ်မ့ၢ်ထံနီၤ, ကဲကွၢ်နီၣ်ဃာ်နီၤ, လၢဝဲတဂၤန့ၣ် မံၤဒ်လဲၣ်တဂၤ, တၢ်ဖီၣ်ဆ့ကၤန့ၣ် မံၤဒ်လဲၣ် လၢဝဲဒၣ် တၢ်အူဝါန့ၣ် မံၤဒ်လဲၣ် တၢ်အူဝါန့ၣ်, ဝဲ ဘၣ်ယဲၢ်ဖီၣ်ညၣ်ကွၢ်နီၤ ကွၢ်နီၤ ကွၢ်မ့ၢ်ထံနီၤ အံၤ လဲၤလဲၤဖီၣ်လံဒ်န့ၣ်, ကဲ, ဝဲ ညၣ်ဖု ညၣ်ဖုလံ ကွၢ်မ့ၢ်ထံနီၤ ကွၢ်မ့ၢ်ထံနီၤ အံၤ, ထံအံၤ, အါပ့ၤစၢၤ အါပ့ၤစၢၤ အါပ့ၤစၢၤ, ကိးဂၤဒဲး ကိးဂၤဒဲး အါပ့ၤစၢၤ, လံ, လူၤလီၤဖီၣ်ညၣ်လံဖုထံအံၤ, လၢအမဲရကၤနီၤ ယိၤကီၢ်ဒုး, ပှၤဖီၣ်ညၣ်တမံၤယဲနီၤ, လၢအမဲရကၤကီၢ်အံၤ ပှၤဖီၣ်ညၣ်တမံၤယဲ ကွၢ်မ့ၢ်ထံနီၤ, န့ၣ် ဖီၣ်ညၣ်တမံၤယဲ ဖုထံအံၤ ကွၢ်နီၤ, အံၤလံ ကၠီ ထံယီၤ ထံယီၤ, ကွၢ်နီၤအံၤ, အိကၠီ, နဖီၣ်ညၣ်သ့မး နမံၤယဲလဲၣ် ကိးပျးနမံၤစၢၤမး, နဖီၣ်ညၣ် နဖီၣ်ဘၣ်ဖးယံာ်လံဧါ ညၣ်ယၤ, မ့ၢ်ဧါ, ခွါကံဧါ, ခွါကံ, န့ၣ် ဝဲမ့ၢ်နတဲပျးတစဲး တၢ်ဂ့ၢ်တၢ်ကျိၤအံၤမၤဘၣ်ယဲလဲၣ်, တဲပျးတစဲး, နဖီၣ်ညၣ်ဖးယံာ်လံဧါ, ယဟဲတ့ၢ်န့ၢ်အပူၤလဲၣ် ဝဲဖီၣ်ဘၣ်ဝဲ, မ့ၢ်ဧါ, နဟဲတ့ၢ်န့ၢ်အပူၤဧါ, ဒ်လဲၣ်တဲပျးနီတစဲးမး မ့ၢ်ယအပူၤန့ၣ် နကတ့ဘၣ်ဖးယဲလဲၣ်, ဟါဝဲကံ, အပူၤန့ၣ်နတ့ယဲလဲၣ် နမၤယဲလဲၣ် တဲပျးနီတစဲးယဲဝဲ အဲၣ်ဒိး သ့ၣ်ဖီလာ်သဲးမနုၤသဲးမး, အိၣ်လၢသ့ၣ်ဖီလာ်သဲး လၢဖီလာ်လၢပူၤ အိၣ်လၢမနုၤပူၤသဲးမး, အဝဲန့ၣ်ဒုး လၢတဲလၢၤဘၣ်, မ့ၢ်ဧါ, မ့ၢ်ကနမၤအီၣ် တၢ်ဖံးတၢ်မၤယဲအံၤ နမၤစးလီၤမၤဖးယံာ်လံဧါ, ဟဲဖီၣ် ကဲဝဲကိးဘျီဒဲး တဘျီန့ၣ် ဃုဘိနွံဘိ, မ့ၢ်ဧါ, ကဲ, ပကပတုာ်ဖဲစဲးနီၤ, ကဲ, ဟးက့ၤလီၤလံနီၤ, ဟါ, okay. ကဲ, ကဲနီၤ, အဘုကလဲၤဖီၣ်လီၤလၢဝဲတီၤနီၤ, အဘုကလဲၤဖီၣ်လၢဝဲတီၤမး. ယူၤခးလီၤလံနီၤ, ကွၢ်မ့ၢ်ထံနီၤအံၤ, ယူၤခးလီၤလံ, ကဲ, ယူၤခးလီၤလံ, မ့ၢ်ကလဲၤထီၣ်တုၤဖဲလဲၣ် တသ့ၣ်ညါဘၣ်ယဲ, ယတၢ်ယပီၢ်ထံတသ့နၤ ဒုးထံဖဲတၢ်ယကလီၤအုးဘၣ်ဖုးတၢ်, ယဒိတၢ်ဂီၤမူဒံး, လၢယိၤကီၢ်ဒံးဧါ, ယိၤကီၢ်န့ၣ် ပဟးယူၤဝဲဒၣ်မး. ယကမၤယဟီပှၢ်ထံယိၤလီၤ ယလဲၤတဘူၣ်နီၤ, ယကဒိကၠိန့ၢ်နဖုကန့ၣ်လီၤမးနီၤ. ဘိပျးတကပှ့ၤထံဧါလၢ, ဘၣ်ခါ သ့ၣ်ယၤမ့ၢ်ဧါ, ပှၤစးအီၣ်သ့ၣ်ယၤန့ၣ်မ့ၢ်ဧါ, အီၤဒီးယဘျီ ကဲဒ်ဖိလီၤမး, အန့ၣ် တၢ်ကွၢ်ထံမးလိၣ်ဘၣ်လီၤ, မ့ၢ်န့ၣ် တၢ်ကွၢ်ထံလီၤမ့ၢ်လဲၣ်, တၢ်ကွၢ်ထံမးလိၣ်ဘၣ်လီၤတဖၣ်န့ၣ်, လဲၣ်, ဘၣ် take care မး, take care ဘၣ်ဒီး ပ့ၢ်ဘၣ်မး, တၢ်န့ၣ်နဝဲပာ်ကီး, နဝဲပာ်ကီး, ကဲ လဲၤထီၣ်လံနီၤ ကွၢ်နီၤ. ဆိၣ်ခ့ဂ့ၤမးဒီး လၢန့ၣ်အိၣ်တဂၤယဲသုထံၣ်ဧါ လၢန့ၣ်, အဃုညၣ်က့ဧါ. နကွၢ်လၢအံၤ, ပှၤလဲၤတဘိးလံဘၣ် ယအိၣ်လၢပှၤလီၢ်ခံအီၤ, ယခီထံတန့ၢ်လၢၤ ထံယီၤလီၤမး, ထံ, ယခီထံမးတန့ၢ်လၢၤဘၣ်လၢ, လၢ, နကွၢ်ဆိဝဲ, ယခီထံမးတန့ၢ်လၢၤဘၣ်လၢ, ထံယီၤလီၤမးယီၤလီၤဒီး, ထံယီၤလီၤမးယီၤလီၤဘျီ ဒုးဘၣ်လဲၤလီၤဖဲလီၤ, လဲၤတဘၣ်လၢၤဒီး, ကွၢ်ဒ်အီၤ, အိၣ်လီၤအုးဝဲဒၣ်, အိၣ်လီၤအုးဝဲဒၣ် လီၤအုးဝဲဒၣ်လၢဟီ, ခီထံတပၢၢ်လီၤဒီး. ပှၤက့ၤဒိတစးဖျၢၣ်မးယါအံၤ, ယထံၣ်န့ၣ် စံးနါမုၢ်တပၤန့ၣ် ယတဖဲ, စံးနါမုၢ်ဘျုး, အိၣ်မနုၤဒုးကီး, ဝဲဒုးကီးလီၤန့ၣ်, ဆီမံၤဧါ, ဆီမံၤဟီ မနုၤဒုးကီးလီၤ, ဒ့ကီး ဒ့ကီး, ဒ့ဧါ, အကဲမနုၤလဲၣ်. ယဘူၣ်တဘူၣ်ဧါ, နတၢ်ဝဲလီၤနူခိၣ်လီၤတၢ်, ချုးလံ ချုးလံ ချုးလံန့ၣ်, နကွၢ်မ့ၢ်ထံနီၤ အဖုဖီၣ်ညၣ်တမံၤန့ၣ် ဖုကွၢ်လၢ, ကွၢ်မ့ၢ်ထံ ကွၢ်မ့ၢ်ထံ, နကွၢ်လၢ နကွၢ်လၢ ဖုဖီၣ်ညၣ် ဖုဖီၣ်ညၣ်, ကွၢ်မ့ၢ်ထံနီၤ, နကွၢ်ဒ် ကွၢ်ဒီးဖီၣ်လၢစူလီၤ နကွၢ်ဒ်, ဝဲ လၢနဘိ လၢနဘိ, ဖုဖီၣ်ညၣ်ကွၢ်လၢ, ဖုဖီၣ်ညၣ်ကလီၤဖုထံဧါ. ကွၢ်လၢ, ဖုဖီၣ်ညၣ်ဒံးဧါ, ကွၢ် ကွၢ် ကွၢ်, ဖုဖီၣ်ညၣ်, ပှၤလၢယနာ်ထံလီၤမ့ၢ်ဧါ, ပှၤလၢယနာ်အီၤမး, ပှၤလၢယနာ်အီၤ, ဖဲယတဲန့ၣ်မး, သုထံၣ်လၢမဲာ်ဧါမ့ၢ်ဧါ, ထံၣ်လၢမဲာ်ဝဲဒၣ် ထံၣ်လၢမဲာ်ဝဲဒၣ်, ထံၣ်လၢမဲာ်ယနာ်အီၤလံမး, ပနာ်အီၤလၢ, ယရၢမ့ၢ်ယနာ်အီၤဒီး, တၢ်ချၢခဲက့မ့ၢ်ဧါ, ပှၤအီၣ်ဝဲဒၣ်မ့ၢ်ဧါ ပှၤနၢ်ပၢၢ်ဝဲဒၣ်အဖိလီၤ, ပှၤတၢ်ဃုအီၣ်အီၣ်မးဘျီ. တၢ်တဲဟ့ၣ်လီၤလဲၣ်, အခိၣ်လၢခံဝဲ ဖျၢၣ်ဖျၢၣ်နဲဒၣ်ဘိအံၤ, မ့ၢ်ဧါ, ဘိဖျၢၣ်အံၤန့ၣ်, နဲဒၣ်ဘိအံၤ, မ့ၢ်ဧါ, အဖိန့ၣ်လီၤမ့ၢ်န့ၣ်, အဖိန့ၣ်လီၤ, အဖိလီၤ, အဒ်န့ၣ်, အဒ်န့ၣ်နဲဒၣ် ဒ်ဒ်န့ၣ်နဲဒၣ်, တချုးတချုးစးဝဲနီၤ, ကဲ ပကလဲၤထီၣ်ကွၢ်လၢ ဟီၣ်ခိၣ်တခါလီၤနီၤ, ကဲ, မၤအါအါယဘၣ်မး မၤဖဲတတဲဖိလၢကစၢ်က့ၤထီၣ်အီၣ်မး, တၢ်ဆၢန့ၣ်န့ၣ် ပတအီၣ်ဘၣ်အံၤ, က့ၤကၠီၣ်, အိၣ်ချီလီၤဝံၤဒီး ကဲလီၤပံန့ၢ်ဝဲကၠီၣ်လီၤဒီပူၤ, ယတဲနၤပဟဲက့ၤဒီး ပှၤပိာ်ဃုာ်ထီၣ်သးတဒု, တဂၤတဘိ တဂၤတဘိ ပဟဲက့ၤလီၤ လၢတၢ်က, ဟဲက့ၤစၢၤဘၣ်တုၤလၢကီၢ်ခိၣ်န့ၣ်, နအိၣ်လၢပျိၢ်ဖိလီၤန့ၣ်, ဖးဒိၣ်ကံနၤ, ဖးဒိၣ်ယၤ, ဒီးယၤဒီဂၤမး, မ့ၢ်ဧါ, ဝဲပပၢ်န့ၣ်လီၤ, ဒီးဒီဂၤလီၤ ဟဲက့ၤတထံၣ်ကီးလံလီၤ, ညါကဲလီၤ, မ့ၢ်ဧါ, ယကမၢလၢ ယကလဲၤ add friend subscribe share ဒီး တၢ်အန့ၣ်ဘၣ်လဲၣ်, တၢ်ဂၤကိးန့ၣ်မံၤလဲၣ်, တၢ်ဂၤန့ၣ်ကိးမံၤလဲၣ် ဘျီ တၢ်ဂၤ, တၢ်ဂၤမံၤလဲၣ်, လၢအူ, တၢ်လၢပှၤကိးလၢအမဲရကၤကီၢ်ပှၤကိးလဲၣ်, အတံၢ်ဧါ, အတံၢ်ဧါ, နတဲမုၢ်ကု, နတဲမုၢ်ကု, လၢနထံၣ်န့ၣ် ဘိးနံၤထၣ်န့ၣ်လၢန့ၣ် န့ၣ်လံပပ့ၢ်ဒၣ်ဒီးန့ၣ် ပှၤန့ၣ်အကဲထးပံၤယၤလီၤမး ဖီၣ်ညၣ်တပၤန့ၣ်ထံၣ် ကွၢ်မ့ၢ်ထံၣ်လီၤ, ပှၤဝဲန့ၣ် ထံဆးလီၤဝဲန့ၣ်, နကိးလၢအဝဲနံၤ နကိးလၢ number one, number one, Illinois, Chicago, number one. နဟါ Champion. လၢအိၣ်ခံဂၤယထံၣ်လၢ လၢ ပှၤတဲနၤ ယန့ၢ်ယကၠီယိၣ်ယၤ အဒိၣ်တၢ်ပိာ်ခွါ အဒိၣ်တၢ်ဂ့ၤ ဒိၣ်တၢ်ဝါ တဲတသ့တဲတဘၣ်လၢၤဘၣ် နဟဲလၢ Illinois, Chicago အံၤမးနီၤ ပှၤမၤစၢၤနၤလီၤ နကွၢ်လၢ အံၤ တဲနၤ We come from Mongolia, you know. We are from Mongolia. ယနဟါ ပှၤထံဆၢ ကဲ ပကလဲၤထီၣ်တုၤလၢတူၢ်ဖးဒိၣ်ကံတဘိန့ၣ်နီၤ ကွၢ်နီၤ ယကလဲၤန့ၢ်နသု ယကဒိးန့ၢ်နသုလၢ အိၣ်လၢထိၣ်ဒ့ဖးန့ၣ် ထိၣ်ဒ့ဖးဒ့ဝဲဒၣ်တထံၣ်ဘၣ် တၢ်လီၢ်ဒီးမိၢ်ပှၢ်န့ၣ် တၢ်လီၢ်ဆိန့ၣ် တဲလၢတဂ့ၤနီၤ တၢ်လီၢ်ဂ့ၤတၢ်လီၢ်ဝါနၤ ဟဲလၢဖၣ်နသုမ့ၢ်ဟဲဘၣ်ဒီး ဟဲဟးကွၢ်လၢယကၠီယိၣ်အိၣ်ကိးဂၤဒဲးနီၤ ဟးမုာ်ဝဲဒၣ် မုၢ်ဂၤလဲၣ် မုၢ်ဂၤလၢဟဲတမုာ်ဘၣ်လဲၣ် ညိလီၤစုဒ်အီၤ မုၢ်တဂၤလဲၣ် ညိလီၤစုဂၤယၤကွၢ် လီၤဂာ်ဘၣ်နီၤ ဟဲမုာ်ဝဲဒၣ် ညိလီၤစုနီတဂၤဘၣ်ထံၣ် ယအိၣ်တၢ်မဲာ်ညါယိၣ်နကွၢ်ဒ်အီၤ အဃိန့ၣ် ဟဲဝဲမုာ်ကိးဂၤဒဲးလီၤမး နကွၢ်လၢ တၢ်တိၤဆိကမိၣ်ဘျီ နဘၣ်စံၣ်လီၤဒီး မ့ၢ်ဘၣ် အဝဲကလီၤအုးမး အသး ထံၣ်လီၤလံဧါ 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 မုၢ်ကညါဘ့ၣ်န့ၣ် မ့ၢ်အီၤ နတၢ်ကၠီလဲၣ်တဂၤတနီၤလံမ့ၢ်ဒၣ် မၤယလဲၣ် ကၠီလဲၣ်တဂၤထံၣ်လီၤလံဒီး န့ၣ် ကဲနီၤ ပဟ့ၣ်ဒုးကွၢ်နသု ညၣ်တဝီညါအံၤမးနီၤ မ့ၢ်န့ၢ်လီၢ်ခံတဝီန့ၣ်မးနီၤ အဃိန့ၣ် ပကဟ့ၣ်ဒုးကွၢ်နသုမုာ်မုာ်ခုၣ်ခုၣ်လီၤနီၤ ပတမၤယံာ်မၤထီလၢၤဘၣ်နီၤ ပကဟ့ၣ်ဒုးကွၢ်နသုလီၤဒီး ပကမၤပှဲၤဝဲတၢ်ဂီၤမူတခါအံၤလီၤ ကဲလီၤနီၤ အဃိန့ၣ်န့ၣ် ပကလဲၤထီၣ်ခါဆူညါလီၤမးနီၤ မ့ၢ်န့ၢ်ညၣ်တဝီညါ ပကဟ့ၣ်ဒုးကွၢ်နသုလီၤနီၤ တၢ်ဘျုးဖးဒိၣ်ကံကိးဂၤဒဲးနီၤ မ့ၢ်ကွၢ်တၢ်န့ၣ်မးနီၤ မ့ၢ်က့ၤခဲအံၤန့ၣ် ကပာ်ပာ်နသုကိးဂၤဒဲးလီၤနီၤ ယတမူတကိးကိးဂၤဒဲးနီၤ ကွၢ်နီၤ ကွၢ်မ့ၢ်ထံနီၤ ကွၢ် ကွၢ် အလီၤဆီ လီၤဆီ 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 ကွၢ်မ့ၢ်ထံနီၤ ယလဲၤဖီၣ်ညၣ်တဘူၣ်ဘၣ်နီၤ ယန့ၣ် ယဒိတၢ်တၢ်ဂီၤမူဘူးလီၤ ယန့ၣ် တၢ်ဘ့ၣ်န့ၣ်တ့ၢ်တမ့ၢ်ဧါ တ့ၢ်မ့ၢ်ဘၣ် တ့ၢ်ဆံၣ်နီၤစၢၤမးတ့ၢ် ဒိတၢ်ဂီၤမူတ့ၢ် လဲၤတ့ၢ်ဝါချ့လံ တ့ၢ်တ့ၢ်တ့ၢ် ဘျီတၢ်ဘျီနီၤတ့ၢ်နီၤ လၢ လၢ ထဒ့ဆူၣ်န့ၣ် လၢ ပှၤထဲ ဆီမံၤ ဆီမံၤဧါ ထိၣ်ဒ့မံၤဧါ ထိၣ်ဒ့မံၤ ဘီက့ၣ်ထံအိၣ်စ့မး ကဲအီၤလံ ကဲအီၤလံ ဘၣ်သ့ၣ်သ့ၣ်မး ကွၢ်မ့ၢ်ထံ ကွၢ်မ့ၢ်ထံ ကဲအီၤလံ ကဲအီၤလံ ကွၢ်မ့ၢ်ထံ ဖးဒိၣ်ထံလီၤ တၢ်တဘိန့ၣ် ကွၢ်မ့ၢ်ထံလီၤ တန့ၢ်ဒံးဧါ အဆၢဘၣ်န့ၢ်လံလၢာ်လံဟီ ကွၢ်မ့ၢ်ထံ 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 ကဲလံ ကဲလံ ကဲလံ, ဘၣ်က့ၤထီၣ်ဝဲဒုး တဝီညါအံၤဒုး, ကဲလံ, ဖးန့ၢ်ဝံၤလီၤ ဖးဒိၣ်ထံလီၤဝဲအံၤဒုး, ကွၢ်မ့ၢ်ထံနီၤ ကွၢ်မ့ၢ်ထံ ကွၢ်မ့ၢ်ထံ, ပှၤတြီၤဖးန့ၢ်န့ၣ် ပှၤတြီၤပှၤကဖျီလီၤန့ၣ်, န့ၣ် န့ၣ် န့ၣ်လံ န့ၣ်လံ ခဲလၢာ်တ့ၢ် နမၤယံာ်လီၤဆဲး မၤယံာ်လီၤဆဲး, န့ၣ်လံ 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 န့ၣ်လံ, လဲၤလီၤလံ လဲၤလီၤလံ, ကွၢ်ထီၣ် ကွၢ်မ့ၢ်ထံ, လီၤဆီလံ လီၤဆီလံ, ကနံၤလီၤ ကနံၤလီၤ, ကနံၤလီၤ ကွၢ်မ့ၢ်ထံ ကွၢ်မ့ၢ်ထံ, ပၢ် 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 ကွၢ်စဝဲထံအီၤ, နကွၢ်ထံ, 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 ပှၤလူၤဖီၣ်တၢ်ကဲအံၤ တထံၣ်ဘၣ်နီတဂၤဘၣ်လီၤ, Oh my God. ကွၢ်မ့ၢ်ထံနီၤ, ကွၢ်မ့ၢ်ထံ ကွၢ်ယဖးတက့ၢ်နၤ, ယဖးတက့ၢ်နၤ နကွၢ်လၢယၤ, ဖီၣ်ညါယိၣ်န့ၣ် နကွၢ်, တၢ်ကျဲးစၢးဒီးအိၣ်ယံၤနၤ, နကွၢ်စၢကွၢ်ထံၣ် ဟ့ၣ် ဝဲကလဲၤမၤလၢဖဲလၢဖဲညါဘၣ်, ဝဲ ကွၢ်ဒၣ် ကွၢ်ဒၣ်ဟဲဘူးလီၤလံ ဘူးလီၤလံ, ယမၤတၢ်န့ၣ်အိၣ်တဘိန့ၣ်, အိၣ်တဘိလၢပြံဘၣ်, အိၣ်တပြံန့ၣ် တဘိန့ၣ် ဖးဒိၣ်နၤယၤ နဲနဲလဲၣ် တဲပျးဒ်အီၤ, တဲပျးဒ်အီၤ, လၢ ပရ့တၢ် တီတၢ်ပူၤတအိၣ်ဘၣ်, အိၣ်ဘၣ်, နဂီၤလီၤနစုယဲန့ၣ်, အအ့ၣ်နၤတဆါဘၣ်, တမ့ၢ်ဘၣ် တၢ်ပူၤတအိၣ်ဘၣ်, တၢ်ပူၤအိၣ်ဖဲတၢ်တီလီၤ, ညၣ်န့ၣ်အ့ၣ်ဝဲတဆါဘၣ်မ့ၢ်ယဧါ, မ့ၢ်ဧါ, မ့ၢ်ဧါ, တၢ်ဘျုးလၢလံအ့ၣ်လီၤတဆါဒံးဧါ, ဒီး ကွၢ်နီၤ ကွၢ်မ့ၢ်ထံနီၤ, ပှၤလွံၢ်ဂၤအံၤ ကန့ၢ်ညၣ်ဖဲလဲၣ်ဂၤလဲၣ်, ကွၢ်မ့ၢ်ထံနီၤ, မ့ၢ်န့ၢ်ညၣ်တဘိန့ၣ် ကန့ၢ်ဝဲဆါဘံယါနီၤပၢ်တ့ၢ်, ဆ့ကၤကိး number 1, ဆ့ကၤကိး number 1 နီၤ ကွၢ်မ့ၢ်ထံနီၤ, ကဲ, ကွၢ်မ့ၢ်ထံ ကွၢ်မ့ၢ်ထံနီၤ ဆ့ကၤကိး number 1 လီၤနီၤ ကွၢ်မ့ၢ်ထံတၢ်လွံၢ်ဂၤအံၤ, ထါဒံဧါ, မ့ၢ်ကန့ၢ် number 1 လဲၣ်, တၢ, ခံ, သၢ, တၢ, ခံ, သၢ, တၢ, ခံ, သၢ, တၢ်လွံၢ်ဂၤအံၤနီၤ, ပၢ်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 ထံဆါနီၤ, ကဲ ကဲ ဝဲ ဝဲအ့ၣ် ဒီးပဲယၤဖးဒ့ၣ်ဒီး, ဘၣ်, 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 တကျၢၤဘၣ်, ဘျ့, ဆူဖျီဘၣ်လီၤဘၣ်, ပာ်ယလီၤ, အံၤနၤတဆါဘၣ် အကဲဝဲအသၢသၢယဲဒၣ်လီၤ, အံၤနၤတဆါဘၣ် ပဟဲဖီၣ်ဘျဲလံဘျီ, ပဟဲဖီၣ်ဘၣ်လၢ ခံကိၢ်မး ယထၢလီၤ, ခီၣ်ထံးတဂၤခံဂၤဒီး, နဘျ့ နဘျ့ နဘျ့, ဘၣ်လံ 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 ဘၣ်လံ, ဘၣ်လံ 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 ဘၣ်လံ, ဘၣ်လံ ကွၢ်နီၤ ကွၢ်နီၤ, ကွၢ်နီၤ ကွၢ်လံ, ဘၣ်လံ ကွၢ်နီၤ ကွၢ်နီၤ တဘၣ်လံ ဘၣ်လံ, န့ၣ် န့ၣ် ကွၢ်နီၤ ကွၢ်မ့ၢ်ထံနီၤ, တပြံဘၣ်ဒံးဧါ, ဆံးဘၣ်ဝဲန့ၣ်, လိၣ်ဆ့ဘၣ်, လိၣ်ဆ့ဘၣ်, နဖီၣ်လၢသုန့ၣ် နဖီၣ်လၢသုန့ၣ်ကဲလီၤ, ပဖီၣ်သမူညါန့ၣ်လီၤ နဖီၣ်သံကွံာ် တဆံးဘၣ်ဘိဒုး, နကွၢ်ဒံးဧါ, တဖီၣ်လၢန့ၣ်, နဖီၣ်ဃုတံၢ်မး, ဒ်ပဝဲတဲနၤန့ၣ်မး, ပှၤလီၢ်လံၤဖိတဲနၤန့ၣ် ကနၣ်ဒီး, ကနၣ်ဝဲ တဆံးဘၣ်ဘိဒုး ဆံးဘၣ်ထံဧါ, လၢအမဲရကၤကီၢ်နီၤ ညၣ်လၢအမဲရကၤကီၢ်နီၤ, ပှၤထံၣ်ဝဲဒၣ်လၢယိၤကီၢ်န့ၣ် အိၣ်ကနဲယိၤကီၢ်လီၤ တမ့ၢ်ဘၣ်နီၤ, ကွၢ်လၢအမဲရကၤကီၢ်အိၣ်ဝဲက့နီၤ ကွၢ်မ့ၢ်ထံ, ကွၢ်မ့ၢ်ထံ, Oh my God ဆံးဘၣ်, ပှၤဒံးဘၣ်ကၠီၤသၢဂၤလွံၢ်ဂၤန့ၣ် သုထံၣ်ဝဲယၤနီၤ, ဖးန့ၣ်လီၤ, ဝ့ၢ် ဝ့ၢ် မ့ၢ်ဘၣ်န့ၣ် မ့ၢ်ဘၣ်, ဘၣ်ယခီၣ်လံ ဘၣ်ယခီၣ်လံ ဝ့ၢ် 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 ထံအါထီၣ်လံ ဝ့ၢ် ဒုးထွံၣ်သံဝဲဒၣ်, ဝ့ၢ် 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 မုၢ်ဂၤကၠီၤဘူၣ်ဂၤလဲၣ် မုၢ်ဂၤကၠီၤဘူၣ်ဂၤလဲၣ်, ဘျီကၠီၤဒ်ကဒိတၢ်ဘ့ၣ်ဘျီ, Let me see, အိၣ်ဘျီ, ဘျီလံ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 , ဝ့ၢ် ကဲ ကဒိတၢ်ဂီၤမူ ဒိတၢ်ဂီၤမူဒုး, ကဲ ထံဧါ တဆံးဘၣ်သုထံဧါ, ကွၢ်နီၤ, ယမ့ၢ်ဒိန့ၢ်သုတၢ်ဂီၤခဲခဲန့ၣ် ယကခွဲးတကွၢ်နသုခဲလၢာ်လီၤ, ဖးဒိၣ်ကံကွၢ်ထံဧါ Oh my God, ကဲ ကဲ ဖးဒိၣ်ကံထံဧါ, ကဲ မၤတဆံးဘၣ်ဝဲဒုး, ပှၤဘျီတပြံဘၣ်ဘျီ နဒိၣ်တၢ်ဂ့ၤဒိၣ်တၢ်ပှၢ်နၤ ကၠီၤလီၤညၣ်ဘ့ၣ်, ဝ့ၢ်ကထံလီၤ ကစံၣ်လီၤနီၤ, ကွၢ်နီၤတဆံးဘၣ် တၢ်ဘျုးလီၤနီၤ န့ၢ်ညၣ်တဘိလီၤလံ နထံဧါ, One, two, three, လဲၤမး ဘိးဘၣ်ကီးတဒ်အီၤ, တဲစဲးမီ, တဲစဲးမီအံၤ, Chicago, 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 ကဲ, ကွၢ်ဒီးနီၤ, champion number one လီၤ, ဝ့ၢ်, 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 ဖုထံယၤဒီး ဝ့ၢ်, ကိးဂၤဒဲး ကိးဂၤဒဲးဝဲ, ကိးဂၤဒဲးလံနီၤ, ဘၣ်ဘၣ်လီၤနီၤ ကိးဂၤဒဲးနီၤ. Bye.